လၢအဂ့ၤ တမူတကိးသ့ၣ်တဖၣ်နီၤ, အဝဲတၢ်ဆၢကတီၢ်ဘၣ်ကဒီးတဘျီလံနီၤ, လၢယကဘၣ်ဟဲဖးဖျါထီၣ်ဒီပုၢ်ဒီဝဲၢ်သ့ၣ်တဖၣ် လၢအဆှၢဃီၤကျိၣ်ဆှၢဃီၤစ့လၢအဟ့ၣ်မၤစၢၤတၢ်သ့ၣ်တဖၣ်န့ၣ်လီၤ. အဝဲတနၤညါအံၤန့ၣ် ပှၤအဆိကတၢၢ်တဂၤလၢယကပာ်ဖျါထီၣ်မံၤန့ၣ် မ့ၢ်ဝဲဒၣ် ပသရၣ်ဟဲလၢာ်ဒီးအသကိးသ့ၣ်တဖၣ်လၢဝ့ၢ် Melbourne နီၤ, အဝဲဒၣ်ဆှၢဃီၤစ့လၢယ bank account ပူၤန့ၣ် နီၢ်ကီၢ်ဆှၢဝဲဒၣ်တချုးလၢဃ့အိၣ်ဖျဲၣ်ဘၣ်လံ. ဘၣ်ဆၣ်နာ်က့ဒီးအတၢ်န့ၣ် လဲၤကတၢ်ထီဃာ်အသးလၢ ကီၢ်ချၢန့ၣ်ဒီး ပှၤအိၣ်ဘှံး 24 သီ 25 သီနီၤ, အဃိသတးဒီးအစ့န့ၣ် ဟဲဝဲနုာ်ကလၢအဝဲဒၣ်ဖဲမဟါမုၢ်ဟါလီၤနီၤ, ဖဲမဟါမုၢ်ဟါလီၤအဃိသတးန့ၣ်ဒီး စဲးခံတစဲးဖိ ဘၣ်ဆၣ်နာ်က့ဒီး ယတဲကျဲကးအကစၢ်ဝံၤလံနီၤ. စ့န့ၣ်နီၤ သရၣ်ဟဲလၢာ်ဒီးအသကိးန့ၣ် အဝဲဒၣ်သွီနုာ်ဃီၤဝဲဒၣ်လၢယ bank ပူၤလိၤလိၤန့ၣ် ခဲလၢာ်န့ၣ်နီၤ 56,000, 560,000, မ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤနီၤ, 56,000, ဒီးအဝဲဒၣ်မၢလီၤဃာ်ယၤဒ်အံၤ တဲဝဲဒၣ် 56,000 န့ၣ် တဲဝဲဒၣ်မၢမၤစၢၤဖိၣ်ဃဲသ့ၣ်တဖၣ်အချီၣ်ပှဲၤန့ၣ် 40,000, 40,000, မ့ၢ်ဝံၤဘျီန့ၣ် မၢမၤစၢၤနံၣ်ထီၣ်သီလၢယဂီၢ်န့ၣ် 20,000, ကဲဝဲဒၣ်ခဲလၢာ်န့ၣ် 60,000 လံနီၤ. အိၣ်တ့ၢ်က့ၤသ့ၣ်တဖၣ်န့ၣ် တဲဝဲဒၣ် မၢဟ့ၣ်လီၤလၢကညီနံၣ်ထီၣ်သီခဲလၢာ် အဃိသတးဒီးန့ၣ် အိၣ်တ့ၢ်က့ၤဝဲဒၣ် 500,000 တီတီ, ဒီးဖဲမုၢ်ကၢၢ်န့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ, 500,000 န့ၣ်, 500,000 န့ၣ်ဒီး ယသွီနုာ်ဃီၤဝံၤလံ. အဝဲအံၤန့ၣ် မ့ၢ်ဝဲဒၣ်ပသရၣ်ဟဲလၢာ် မ့မ့ၢ်လၢဖိၣ်ဃဲဖိချီၣ်ပှ့ၤသ့ၣ်တဖၣ် 40,000 န့ၣ် ယသွီနုာ်လၢ bank လၢအတူၢ်လိာ်တၢ်ဝံၤလံစ့ၢ်ကီး, ယသွီနုာ်ဃီၤ 40,000 ဒ်သိးဒီးပသရၣ်ဟဲလၢာ် မၢလီၤဃာ်ယၤအသိးန့ၣ်လီၤ. မ့မ့ၢ်လၢနံၣ်ထီၣ်သီဒီး ယသွီနုာ်ဝံၤလံစ့ၢ်ကီး, ယသွီနုာ်ဝံၤလံ 500,000 လၢ KTG အ bank account ပူၤ, ဒီးယ report က့ၤ အဝဲပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လၢ Line အ group ပူၤဝံၤလံန့ၣ်လီၤ. ဒီးဘၣ်စံးဘျုးဘၣ်ပသရၣ်ဒီးအသကိးသ့ၣ်တဖၣ်န့ၣ် ဒိၣ်မးန့ၣ်လီၤ. လၢဆှၢဃီၤတၢ်မၤဘူၣ်တဘျီညါအံၤ တဲညီလိၤလိၤဖးအါပူၤညါ, သးခုဒိၣ်မးလီၤ. သးခုဒိၣ်မးလီၤ ဒီးတၢ်ဘျုးဘၣ်သရၣ်ဒီးအသကိးသ့ၣ်တဖၣ်ဒိၣ်မးလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤသရၣ်ဒီးအသမူသကိးသ့ၣ်တဖၣ်ကိးဒံးနီၢ်ဂၤဒဲးနီၤ. ဒီးပဒီပုၢ်ဝဲၢ်ခံဂၤတဂၤလၢတနံၤညါအံၤ လၢအဝဲဒၣ်ဆှၢဃီၤတၢ်မၤစၢၤန့ၣ်ဒီး အဝဲအံၤန့ၣ်သ့ၣ်ညါလီၤသးဒီးယၤ, သ့ၣ်ညါလီၤသးဖးယံာ်လံ. ပကိးမံၤလၢကၠီကျိၣ်စ့, အဝဲဒၣ်ဆှၢဃီၤဝဲဒၣ်ဒီးအသကိးတဂၤမံၤလၢချံချံ, ခံဂၤန့ၣ် ပာ်ဖှိၣ်လိာ်သးန့ၣ်ဒီး သွီနုာ်ဃီၤဝဲဒၣ်စ့န့ၣ် လၢယ bank account ပူၤတမၢ, အခီပညီန့ၣ် ကမ့ၢ်ထုးထီၣ်ဝဲဒၣ်တဂၤယဲၢ်ပီၢ်သးနီၤ. ခံဂၤန့ၣ်ဒီးပာ်ဖှိၣ်ဝဲ တဲဝဲဒၣ်လၢ ကဟ့ၣ်လီၤဘၣ်သးလၢကညီနံၣ်ထီၣ်သီအဂီၢ်, အဃိသတးဒီး အဝဲဒၣ်စ့တမၢလၢအဆှၢဃီၤဝဲဒၣ်န့ၣ် ယသွီနုာ်ဃီၤစ့ၢ်ကီးလၢ KTG အ bank account ပူၤဝံၤလံ, ဒ်သိးဒီးကမၤလၤကပီၤသကိးကညီနံၣ်ထီၣ်သီ လၢကဟဲတုၤအိၣ်ပှၤ ဖဲ 4 သီ 5 သီဒီး 6 သီ တၢ်ရဲၣ်တၢ်ကျဲၤသၢသီလၢပကမၤဖဲန့ၣ်န့ၣ်လီၤ. ဒီးအဝဲယကပာ်ဖျါထီၣ်ကျိၣ်စ့အနီၣ်ဂံၢ်တစဲးဖိနီၤ. စ့လၢပှၤမၤစၢၤကညီနံၣ်ထီၣ်သီန့ၣ် စးထီၣ်လၢတိခိၣ်တနံၤဒီးတုၤလၢအဝဲဒၣ်တၢ်တနံၤညါအံၤသုန့ၣ်နီၤ, တုၤလၢတၢ်တနံၤညါအံၤန့ၣ် ခဲလၢာ် ဟဲလၢဟဲခီဖျိလၢယၤလီၤနီၤ, ခဲလၢာ်န့ၣ် ပဒိးန့ၢ်ဘၣ်ဝဲဒၣ်စ့န့ၣ် 934,000 ပီၢ်, 934,000 ပီၢ်, တိခိၣ်န့ၣ် ယတဲပလိၣ်ဘၣ် 2,500,000 မ့ၢ်ယၤ ဘူးကတုၤတကလီၢ်လံ, ဘူးကတုၤတကလီၢ်လံ လိၣ်က့ၤတစဲးဖိဒံး, အဃိသတးဒီးန့ၣ်ဒီး ခီပညီမ့ၢ်ထီၣ်ဘးတကလီၢ်ဒီး အိၣ်တ့ၢ်က့ၤ 1,500,000 ဒီး အဝဲဒၣ် KTG မ့ၢ်ဘၣ်ဟံးမူဒါဒီး ကကိၢ်ညါဝဲတစဲးဖိ, အခီပညီပလဲၤတမျးလၢန့ၢ်ဂၤတမၢ လၢန့ၢ်ဂၤခံမၢ န့ၢ်ဂၤ 100,000 200,000 ဒီးကထီၣ်ဘးတၢ်ခီ, ဘၣ်ဆၣ်နာ်က့ၤဒီး ဒီပုၢ်ဝဲၢ်မၤစၢၤပှၤမ့ၢ်အါဒီးပသးခုလီၤ, ဘၣ်မတၤဒ်လဲၣ်ဒီး တၢ်ပတၢ်ဝံတၢ်ယိးန့ၣ် အိၣ်ထီဘိတဘိယူၢ်ဃီက့လီၤ. ဒီးမ့မ့ၢ်လၢပှၤဖိသၣ်အချီၣ်ပှ့ၤ ပှၤဖိၣ်ဃဲအချီၣ်ပှ့ၤန့ၣ် စ့မၤဘူၣ်န့ၣ် စးထီၣ်လၢပတူၢ်လိာ်တိခိၣ်တနံၤနီၤ တုၤလၢတၢ်တနံၤညါအံၤန့ၣ် န့ၢ်ဝဲဒၣ် 220,000, 220,000, အဃိသတးဒီး ပစံးဘျုးဘၣ်ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢဟ့ၣ်မၤစၢၤသကိးတၢ်, ဒီးအဝဲဒၣ် အနီၢ်ကီၢ်န့ၣ် တနံၤညါအံၤန့ၣ် ပှၤဆှၢဃီၤစ့ခံဂၤစ့ၢ်ကီး, ဒီးယဘၣ်ဃ့ဝံသးစူၤဆိလီၤ. ယကွဲးနီၣ်ကွဲးဃါဃာ် အမံၤအသၣ်မနုၤမတၤလၢကၠၣ်ခိပူၤန့ၣ် ခဲလၢာ်လံခံဂၤန့ၣ်, ဘၣ်ဆၣ်သနာ်က့ခီဖျိလၢယတၢ်မၤအါအဃိသတးဒီး ယလဲၤထုးထီၣ်စ့တချုးဒံးဘၣ်နီၤ, ယလဲၤထုးထီၣ်စ့တချုးဒံးဘၣ် ဝံသးစူၤလီၤ. ဘၣ်ဆၣ်နာ်က့ဒီး ယကွဲးနီၣ်ကွဲးဃါဃာ်ဝံၤလံ, ယမ့ၢ်ချုးန့ၣ် ယကလဲၤထုးထီၣ်န့ၢ်သုဒီးယကတဲပၠးက့ၤသုန့ၣ်လီၤ. ဒီးအိၣ်ဒံးခံဂၤဒံး လၢယတဖးဖျါထီၣ်ဘၣ်မံၤဒံးဘၣ်, စ့န့ၣ်အိၣ်လၢယ bank ပူၤဝံၤလံ, ယဆိကမိၣ်သးယတဲလီၤ video တခါမ့ၢ်ဝံၤန့ၣ် တကၠိဖိ ယကဒိကဒီးလၢအသီတခါဒီး ယကပာ်ဖျါထီၣ်က့ၤပှၤလၢအစ့လၢယလဲၤဟံးန့ၢ် လၢအအိၣ်လၢယ bank account ပူၤလံခံဂၤအတၢ်န့ၣ် ယကဖးဖျါထီၣ်ကဒီးပှၤခံဂၤအမံၤ ဒီးစ့န့ၣ် ယကသွီနုာ်ကဒီးလၢ အလီၢ်အကျဲလၢကဘၣ်လဲၤဝဲဒၣ်သ့ၣ်တဖၣ်နီၤ. အဃိသတးဒီး အိၣ်ခိးတကၠိဖိ ယကဒိလီၤကဒီးတခါဒီးနီၤ. အဝဲန့ၣ် ပကတဲန့ၣ် အိၣ်တ့ၢ်ခံဂၤက့ၤလီၤနီၤ လၢတဖးဖျါထီၣ်ဘၣ်မံၤတဘၣ် ဝံသးစူၤလီၤနီၤ. တကၠိဖိမးနီၤ. မ့မ့ၢ်လၢပှၤလၢယဖးဖျါထီၣ်တ့ၢ်လံအမံၤသ့ၣ်တဖၣ်ဒီး ဒ်သိးဒီးပသရၣ်အဲၣ်လၢာ်ဒီးအသကိးသ့ၣ်တဖၣ်နီၤ ကညီလၢဝ့ၢ် Melbourne လၢ Australia ဒီးကၠီကျိၣ်စ့ဒီးချံချံနီၤ လၢမၤစၢၤဝဲဒၣ်တမၢ အဃိသတးဒီးန့ၣ်ဒီး ပစံးဘျုးဘၣ်သုခံဂၤဒိၣ်မးနီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါသု တၢ်ဘျုးလီၤ.